မ်ယွၤဒီးယ့ၣ်ၡူးခရံာ် အဘျုးအဖှိၣ်ထူးတီၤ တၢ်ဃူတၢ်ဖိးဒီးတၢ်ဆိၣ်ဂ့ၤအါ ကပၢတၢ်လၢတနံၤညါအံၤ ပဝဲယွၤပှၤမုၣ်ကိးဒ်နီၢ်ဂၤဒဲး အသးပူၤ, ဃုာ်ဒီးတနံၤညါအံၤ ပကအိၣ်ကတီၤပသး လၢကစၢ်ယွၤအတၢ်ကတိၤတၢ်ဒီးပှၤ လၢပကမူထွဲအဂီၢ်န့ၣ်တက့ၢ်. ထါစံးထီၣ်ပတြၢၤ 48 ကစၢ်ယွၤအတၢ်အၢၣ်လီၤ လၢကစၢ်တဂၤအံၤမ့ၢ်ကစၢ်အစိၤစိၤဃၣ်ဃၣ် တုၤတၢ်ကတိၤအစိၤစိၤဃၣ်ဃၣ်န့ၣ် ပဝဲပှၤကညီပတဲတဘူၣ်ဘၣ်, ဘၣ်ဆၣ်ကစၢ်ယွၤတဲဝဲဒၣ်ဘူး. အဂ့ၢ်ဒ်လဲၣ်, အဝဲမ့ၢ်တၢ်အခီၣ်ထံးဒီးတၢ်အကတၢၢ်န့ၣ် လံာ်ဧ့ၤဘြံၤအဆၢဒိၣ် 4 အဆၢဖိ 8 အဝဲဒၣ်သိၣ်လိပဝဲသ့ၣ်တဖၣ်စ့ၢ်ကီး လၢပဝဲသ့ၣ်တဖၣ် ပကပာ်သူၣ်ပာ်သးဝဲဒၣ်. အဃိန့ၣ်တနံၤညါအံၤန့ၣ် ပဝဲသ့ၣ်တဖၣ် ပမ့ၢ်ကွၢ်ကဒီးဖဲမုၢ်က ပသရၣ်အဝဲဒၣ်ဖးထီၣ်ဝဲဒၣ်လံာ်စီဆှံန့ၣ် တၢ်လၢဘၣ်သူၣ်ဘၣ်သး ဒီးကဲထီၣ်သးတၢ်ဂံၢ်တၢ်ဘါတခါလၢ ပှၤလၢအတၢ်မုၢ်လၢ်လၢာ်သ့ၣ်တဖၣ်အဂီၢ်န့ၣ် တဲဝဲဒၣ်ဒ်လဲၣ်, ဘၣ်ဆၣ်ဒီး က့စံးဘၣ်အပျဲၢ်အဘီၣ်သ့ၣ်တဖၣ် ကစၢ်လၢသုဃုအီၤလၢတၢ်သွၣ်ခိၣ်အူပူၤန့ၣ် ဒ်အတဲဆိသုအသိးန့ၣ် လဲၤဘျီဆိဃာ်သုခိၣ် ဒ်အဝဲတဲဝဲဒၣ် လၢအလဲၤဝဲဒၣ်လၢ ကၤလံၤလါလံ. ယသ့ဘၣ်သူၣ်ဘၣ်သးလီၤ. ဒီးတနံၤညါအံၤန့ၣ် လံာ်စီဆှံ ဒီးတနံၤညါအံၤကစၢ်ကလုၢ်ကထါလၢကစၢ်ယွၤကတိၤတၢ် ခီဖျိလၢတနံၤညါအံၤအဲၣ်ဒိးကတိၤတၢ်ဒီးပဝဲယွၤအပှၤမုၣ်သ့ၣ်တဖၣ်ဒီးဟ့ၣ်လီၤဆိယၤန့ၣ် ဖဲယမၤန့ၢ်ဝဲဒၣ်တၢ်ဂ့ၢ်တခါအံၤဒီးတၢ်ပျီၣ်ဘၣ်ယၤ, အဂ့ၢ်ဒ်လဲၣ်, တနံၤညါအံၤပကမၤလိဝဲဒၣ်ကစၢ်ယွၤကလုၢ်ကထါလၢစံးဝဲဒၣ် ယွၤလၢလဲၤဘျီဆိတၢ်လၢပမဲာ်ညါ ကြိုတင်ပြီး ပြင်ဆင်တာ, စောစောစီးစီးကို ပြင်ဆင်ပေးတာ, လဲၤဘျီဆိတၢ်, တၢ်လၢဘျီဆိတၢ်န့ၣ် မ့ၢ်ဝဲဒၣ်တုၤဆိ, ကတဲာ်ကတီၤဆိ, သုးကျဲၤဆိ, ရဲၣ်ကျဲၤပြီးသား. အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ်ဒ်ပအိၣ်လၢဟီၣ်ခိၣ်တဘ့ၣ် မဲာ်ဖံးခိၣ်ဒ်တၢ်ထုးပှၤ, တၢ်ထုးဃၢ, တၢ်ဝံဃၢ, တၢ်ယူးတံၢ်, ပှၤအိၣ်ဝဲဒၣ်အါကလုာ်အါမံၤလီၤ. အဃိသတးန့ၣ် တနံၤညါအံၤ တၢ်လၢပဝဲသ့ၣ်တဖၣ် လၢပခိၣ်ပဃၢၤလၢကယူးဃၢပှၤသ့ၣ်တဖၣ်အံၤန့ၣ် တနံၤညါအံၤအလီၢ်အိၣ်ဝဲဒၣ်လၢပသုတ focus အီၤတဂ့ၤ. သီခါဖးဒိၣ်တဂၤ အဝဲဒၣ်လဲၤဒီး လဲၤကဆီလီၤဝဲဒၣ် ကလဲၤသရၣ်, ကလဲၤကၠီအသး, သရၣ်, ကလဲၤကၠီအသး လၢ အဝဲဒၣ်လဲၤလၢသဝီတဖျၢၣ်ပူၤ မ့ၢ်ပှၤအသီဒီး တသ့ၣ်ညါပှၤနီတဂၤဘၣ်. ဖဲန့ၣ်အဝဲဒၣ်လဲၤဘှီထီၣ်ဝဲဒၣ် တၢ်ဘါယွၤအလီၢ်ဖိ လၢချၢၣ်တထူၣ်အခီၣ်ထံး. ဖဲန့ၣ်ပှၤဒူသဝီဖိသ့ၣ်တဖၣ်ထံၣ်အီၤဘျီတဲဝဲဒၣ်ဒ်လဲၣ်, တၢ်မၤတသ့ၣ်ညါဝဲန့ၣ် ကိးဒၣ်ချၢၣ်တထူၣ်စီၤသီ, ချၢၣ်တထူၣ်စီၤသီ. အဝဲကနၣ်ဝဲတမုာ်ဘၣ်, ဒီးပှၤသဝီဖိသ့ၣ်တဖၣ်အံၤတသ့ၣ်ညါစ့ၢ်ကီးမံၤဒီးတၢ်မၤဘျၢန့ၢ်အီၤလီၤ ချၢၣ်တထူၣ်စီၤသီ. ဖဲန့ၣ်အဝဲဒၣ်တကဲဝဲဘၣ်. ဒီးအဝဲဒၣ် ဒ်သိးပှၤသုတကိးလီၤလၢချၢၣ်တထူၣ်စီၤသီန့ၣ် ကူၣ်ကွံာ်ဝဲချၢၣ်တထူၣ်န့ၣ်, ကူၣ်ကွံာ်ဝဲခဲလၢာ်ခဲဆ့ဘျီ အံၤဘျီဘၣ်, ဘၣ်သ့ၣ်သ့ၣ်ပှၤဒူဖိသဝီဖိသ့ၣ်တဖၣ် တကိးလၢလၢချၢၣ်တထူၣ်ဘၣ်. ဒီးဘၣ်သ့ၣ်သ့ၣ်ခဲသံကွၢ်ဝဲဒၣ်ယမံၤန့ၣ်လီၤ. ဖဲန့ၣ်ပှၤဒူဖိသဝီဖိသ့ၣ်တဖၣ်ကျၢၤဝဲဒၣ်လဲၣ်, ကိးက့ၤဝဲဒၣ် ချၢၣ်ခိၣ်စၢၣ်သီခါနီၤ. တၢ်အံၤပတကဲချၢၣ်တထူၣ်အဃိ မၤကဲဒၣ်လၢချၢၣ်ခိၣ်စၢၣ်လီၤ. အဝဲဒၣ် လၢခံတဘၣ်သးဝဲဒၣ် ဒီးပမံၤပသၣ်အိၣ်ဒီး ဟဲသံကွၢ်ဒီးကိးကီပှၤသၢ, လၢခံအဝဲခူၣ်ဝဲခဲလၢာ်ခဲဆ့, ဒီးအဂံၢ်အီၤမနုၤအီၤခဲလၢာ်ခဲဆ့. ဖဲန့ၣ်ပှၤသဝီဖိသ့ၣ်တဖၣ်တထံၣ်လၢတၢ်နီတမံၤဘျီ ဆိကမိၣ်ဘျီ ပှၤကျါအံၤဒ်တကိးလၢအဘၣ်ဃးဒီးချၢၣ်က့ၤစးလဲၣ်. ဖဲန့ၣ်ဘျီန့ၣ် အဝဲသ့ၣ်ယုၢ်ကဒီးနွံဝဲဒၣ်စီၤသီတဂၤအံၤမ့ၢ်ဒ်လဲၣ်န့ၣ် ချၢၣ်ပၢၢ်လူၢ်သီခါ, အိၣ်, ပှၤတဂၤ အတၢ်အိၣ်တထွးထီၣ်လၢချၢၣ်ပူၤနီတဘျီလၢၤ. အဃိသတးစးထီၣ်ဖဲန့ၣ် အဝဲဒၣ်ဟးထီၣ်ဝဲလၢတၢ်လီၢ်တတီၤန့ၣ်လီၤ. တနံၤညါအံၤ အဝဲဘၣ်သ့ၣ်သ့ၣ်ဆိကမိၣ်ဝဲဒၣ်လၢမ့ၢ်ဟးထီၣ်ဝဲဒၣ်န့ၣ် ဘၣ်သ့ၣ်သ့ၣ် တၢ်ကီတၢ်ခဲတအိၣ်လၢၤဘၣ်ဟီဧါ. ဘၣ်ဆၣ်တနံၤညါအံၤ ကဲးတ့ၢ်န့ၢ်ယၤဟးထီၣ် နအိၣ်လၢတၢ်ဘူၣ်တၢ်ဘါအမဲာ်ညါတၢ်တဘျီဘျီန့ၣ် အဃိသတးအံၤတဲ ပမ့ၢ်ဘါယွၤန့ၣ် ကစၢ်ခရံာ်ဃ့ဝဲဒၣ်ကစၢၢ်ယသဘောပေါက်. ပဝဲဟါခီဟါခီပဘါသကိးဒူၣ်ဖိထၢဖိတၢ်ဘါန့ၣ် တၢ်နဘၣ်ဘါယွၤလၢ Zoom ခဲန့ၣ် ဘါယွၤဒီး နအိၣ်ဝဲဒၣ်လၢ တၢ်ဖီလာ်တတီၤဖိ ပှၤကတိၤတၢ်နုာ်လီၤခဲလၢာ်လၢ Zoom ပူၤ တကးဒံးဘၣ် မ့ၣ်အူထီၣ်တဘါထုကဖၣ် အါ တၢ်သးဘၣ်တံာ်တာ်. ဆိုတနံၤညါအံၤန့ၣ် ပဝဲသ့ၣ်တဖၣ် မ့ၢ်တၢ်တခါလၢ ပဟးဆှဲးအီၤတန့ၢ်ဘၣ်. ပဘၣ်ကွၢ်ဆၢၣ်မဲာ်အီၤလီၤ. ဘၣ်ဆၣ်တနံၤညါအံၤန့ၣ် တၢ်လၢကစၢ်ခရံာ် လၢအမ့ၢ်ဒၣ်ပကစၢ်န့ၣ် အဝဲဒၣ်ဘျီဆိန့ၢ်ပဝဲသ့ၣ်တဖၣ် ဘျီဆိန့ၢ်ပဝဲသ့ၣ်တဖၣ် တၢ်လၢပကမၤအီၤသ့ၣ်တဖၣ်ခဲလၢာ်လၢကပှဲၤဒီး အဝဲအတၢ်ရဲၣ်တၢ်ကျဲၤအဂီၢ်အဃိန့ၣ် တနံၤညါအံၤ ဘၣ်ဃးဒီးယွၤလၢလဲၤဘျီဆိတၢ်လၢပမဲာ်ညါ ပအိၣ်ဒီးတၢ်ဂ့ၢ်သၢထံၣ် လၢပကမၤလိသကိးအီၤန့ၣ်လီၤ. တၢ်ဂ့ၢ်တၢတထံၣ်ဒုးမ့ၢ်ဝဲဒၣ် ယွၤလၢလဲၤဘျီဆိတၢ်လၢပမဲာ်ညါ လၢပကမ့ၢ်ပှၤဘၣ်ဆိၣ်ဂ့ၤ ကောင်းကြီးခံစားရတဲ့သူဖြစ်ဖို့ အားလုံးကို စောစီးစွာ ကြိုတင်ပြင်ဆင်ပေးသောဘုရား ပမ့ၢ်ကွၢ်ဝဲဒၣ်ဖဲလံာ် 1 မိၤၡ့ အဆၢဒိၣ် 22 န့ၣ် ပကထံၣ်ဘၣ်ဝဲဒၣ် ပှၤလၢလံာ်စီဆှံပူၤ အါတက့ၢ်ပကိးစီၤအၤဘြၤဟၣ် ယဆိကမိၣ်ယစတဲာ်ဒံးဝဲဒၣ်တၢ်ဂ့ၢ်တခါအံၤ ယဆိကမိၣ်ပတကြၢးကိးလၢစီၤအၤဘြၤဟၣ်ဘၣ်, ပကြၢးကိးလၢပၢ်အၤဘြၤဟၣ်. ဘၣ်မနုၤလဲၣ်န့ၣ် ပှၤအံၤန့ၣ် ကစၢ်ယွၤဒၣ်လဲာ်သူအီၤလၢတၢ်နာ်အပၢ်အဃိန့ၣ် ပကြၢးကိးဒၣ်လၢပၢ်အၤဘြၤဟၣ်န့ၣ်လီၤ. အဝဲဒၣ်တၢ်တခါလၢ ယမၤလိန့ၢ်တၢ်မၤလိ, ဒီးတနံၤညါအံၤတၢ်လၢအဲၣ်ဒိးသိၣ်လိပှၤန့ၣ် ကစၢ်ယွၤမၤကွၢ်အီၤ, ကစၢ်ယွၤမၤကွၢ်အတၢ်နာ်ဒီး ကစၢ်ယွၤတဲအီၤတၢ်ဂ့ၢ်တခါအံၤ ပသးကနာ်စ့ၢ်ကီး. တနံၤညါအံၤ ကစၢ်ယွၤမ့ၢ်တဲပှၤဒ်အံၤ မ့ၢ်ပလူၤပိာ်ထွဲကကဲကစီဒီဧါ. တဲဝဲဒၣ်ဒ်လဲၣ်, စီၤအံၤစဲးလၢနအဲၣ်အီၤ, သင်ချစ်သောသူ, ပှၤလၢနအဲၣ်အီၤ, လဲၤဆူကီၢ်မိရံယၤဒီးလုၢ်ထီၣ်အီၤလၢမ့ၣ်အူ. တနံၤညါအံၤ အဝဲကဘၣ်လဲၤဒွဲၣ်ဝဲဒၣ်တၢ်လုၢ်မ့ၣ်အူတအူအံၤလၢ အဝဲဒၣ်အဖိခွါအတၢ်လုၢ်န့ၣ်လီၤ. ဒီးတၢ်သၢခါတခါလၢယဘၣ်သးကတၢၢ်တဲလဲၣ်, လၢယစံးဘၣ်နၤတက့ၢ်, တမ့ၢ်ကစၢ်လၢနထံၣ်ကိးဖျၢၣ်ဒဲးဘၣ်နီၤ, လၢယပနီၣ်ပာ်ဒီးနၤန့ၣ်လီၤ. ပှၤလၢနတအဲၣ်အီၤန့ၣ် နလုၢ်ထီၣ်တဂၤတကးခံဂၤလၢအ့ဆ့လီၤ. ဘၣ်မနုၤလဲၣ်န့ၣ် ပမ့ၢ်ကွၢ်ဒၣ်ဖဲ 1 ၡမူၤအ့လး, 2 ၡမူၤအ့လး အဆၢဒိၣ် 21 အဆၢဖိ 5 တုၤလၢ 8 န့ၣ် တၢ်အဒိအတဲာ်လၢလံာ်စီဆှံပူၤ လၢပတကြၢးလဲၤကပာ်အီၤဒီး ပကြၢးပာ်သူၣ်ပာ်သးဝဲဒၣ်တခါ စီၤဒၤဝံးပၢတၢ်, တမ့ၢ်လၢစီၤဒၤဝံးအတၢ်ကမၣ်ဘၣ်ကွၢ်, လၢစီၤဒၤဝံးပၢတၢ်အံၤအစိၤန့ၣ် ပကထံၣ်ဘၣ်လၢတၢ်သၣ်ဝံၤလီၤဒိအိၣ်ထီၣ်ဒီး အဝဲသံကွၢ်ကစၢ်ဧၢ, တၢ်တခါအံၤဟဲခီဖျိသးလၢမနုၤအဃိ တၢ်သၣ်ဝံၤလီၤဒိဘၣ်အိၣ်ထီၣ်ဝဲဒၣ် တနံၣ်ဘၣ်တနံၣ်လဲၣ်. ဖဲန့ၣ်ကစၢ်ယွၤတဲအီၤဒ်လဲၣ်, လၢစီၤစီလူး လၢအမၤသံဝဲဒၣ်ပှၤကံဘိၣ်ဖိန့ၣ်လီၤ. ပှၤကံဘိၣ်ဖိသ့ၣ်တဖၣ်အံၤ တဘျီခါန့ၣ် ကစၢ်ယွၤဟ့ၣ်လီၤတၢ်အၢၣ်လီၤလၢ အပှၤဂီၢ်မုၢ်သ့ၣ်တဖၣ်ကမၤသံအီၤ ဘၣ်ဆၣ်ဖဲစီၤယိၤၡူ အဝဲဒၣ် လဲၤမၤတၢ်အၢၣ်လီၤဒီးလၢပတဘၣ်မၤသံအီၤဘၣ် ကိၣ်မဆါလၢပသိးပကျါဒီးကမၤမဆါဝဲဒၣ် တၢ်ဘူၣ်တၢ်ဘါတၢ်မၤဒီး ပှၤကွဲသ့ၣ်မုၣ်ဒ့ ပှၤဒၢးထံသ့ၣ်တဖၣ် လၢပှၤအံၣ်စရ့လးကျါ ဖဲန့ၣ်ကစၢ်ယွၤန့ၣ် အၢၣ်လီၤသကိးဃုာ်တၢ်ဒီးစီၤယိၤၡူ ပကထံၣ်ဘၣ်ဖဲစီၤစီလူးပၢတၢ်အစိၤန့ၣ် ထံၣ်ဝဲဒၣ်လၢပှၤကံဘိၣ်ဖိသ့ၣ်တဖၣ်မ့ၢ်ပှၤသ့ၣ်တဖၣ် တမ့ၢ်အီၤပပှၤကလုာ်ဘၣ်, တမ့ၢ်စ့ၢ်ကီးပှၤလၢအမၤဘၣ်တၢ်ဒိၣ်ဒိၣ်မၤသံဝဲဒၣ်အဃိသတးန့ၣ် ပကထံၣ်ဘၣ်ဝဲဒၣ်န့ၣ် ပှၤကံဘိၣ်ဖိသ့ၣ်တဖၣ်လၢအသးပူၤန့ၣ် တဆိၣ်ဂ့ၤဝဲဒၣ်ယွၤအပှၤဘၣ်ဆိၣ်ဂ့ၤသ့ၣ်တဖၣ်ဘၣ်. လၢအသးပူၤလီၤ တတဲထီၣ်ဖျဲးဘၣ်. အဃိသတးန့ၣ် စီၤဒၤဝံးတဲအီၤ, ဒ်သိးသုကဆိၣ်ဂ့ၤက့ၤ ယွၤအပှၤဘၣ်ဆိၣ်ဂ့ၤတကလုာ်အံၤအဂီၢ်န့ၣ် ယဘၣ်မၤတၢ်မနုၤလဲၣ်. ပတဃ့သုထူဘၣ်, ပတဃ့သုစ့ဘၣ်. ဟ့ၣ်ဒၣ်ပှၤထဲစီၤစီလူးအဖိခွါနွံဂၤလၢပကမၤသံဆၢလီၤအီၤန့ၣ်တက့ၢ်. စီၤဒၤဝံးဖဲးဝဲဒၣ်မတၤလဲၣ်. စီၤမဖံဘိၡ့ လၢအမ့ၢ်ဒၣ်အတံၤသကိးလၢအအဲၣ်ဝဲဒၣ်အဖိခွါ, ပှၤလၢအအဲၣ်ဝဲသ့ၣ်တဖၣ်ဖဲးကွံာ်ဝဲ, ဒီးဟ့ၣ်ဝဲဒၣ်လၢ နီၣ်ရံစဖးအဖိခွါ ဖဲ 2 ၡမူၤအ့လး 21 ဆၢဖိ 8 န့ၣ် ဖိခွါခံဂၤ, ဒီးနီၢ်မ့ရၤအဖိခွါယဲၢ်ဂၤလီၤ. တအဲၣ်ဝဲဘၣ်, ဟ့ၣ်ဝဲကဲ, ဘၣ်ဆၣ်ခံန့ၣ် တမ့ၢ်လၢတအဲၣ်ဝဲတဂၤဘၣ်, အိၣ်ဒၣ်တဂၤလီၤန့ၣ် ဘၣ်ဟ့ၣ်ဝဲဒၣ်. ဝံၤတဲတဲန့ၣ် ဖိတဂၤအံၤန့ၣ် အဝဲဒၣ်ကဘၣ်လဲၤလုၢ်ဝဲဒၣ်တၢ်လုၢ်အလီၢ်လၢ ကစၢ်ယွၤဒီးအီၤဆ့ဃာ်လီၤအသးန့ၣ်လီၤ. ဘၣ်လဲၤဝဲသၢသီညါ ဘၣ်လဲၤဝဲသၢသီညါန့ၣ်လီၤ. အဃိတနံၤညါအံၤပဝဲသ့ၣ်တဖၣ် မ့ၢ်တနံၤညါအံၤပဆ့လီၤပသးဒီးကစၢ်ယွၤ လၢတၢ်လီၢ်တတီၤတီၤ လၢကစၢ်ယွၤတဲပှၤလံဧါ. ကစၢ်ယွၤဒ်ဘၣ်ဝဲဒၣ်အသးလၢပဝဲသ့ၣ်တဖၣ်တၢ်မနုၤလဲၣ်, ပှၤလၢဟဲဆူအအိၣ်န့ၣ် ဘၣ်ဟဲလၢတၢ်မနုၤလဲၣ်, တၢ်နာ်န့ၢ်အီၤန့ၣ်လီၤ. အဃိတနံၤအံၤတၢ်လၢကစၢ်ယွၤသးလီဝဲဒၣ်န့ၣ် မ့ၢ်ဝဲဒၣ် စီၤအၤဘြၤဟၣ် လၢအမ့ၢ်ပၢ်အၤဘြၤဟၣ်အံၤ, တၢ်လၢကစၢ်ယွၤတဲအီၤန့ၣ် မၤဆိဝဲဒၣ် ဂဲၤဆၢထၢၣ်လၢဂီၤဂီၤ, ကိးထီၣ်ဝဲဒၣ်အပျဲၢ် လၢအပိာ်ဝဲဒၣ်အခံခံဂၤ, ဃုာ်ဒီးအကသ့ၣ်ယီၤသ့ၣ်တဖၣ်ဒီးလဲၤတၢ်ဂီၤဂီၤဒီးကိးထီၣ်အဖိခွါ, စိာ်ထီၣ်ဝဲဒၣ်မ့ၣ်အူ, စိာ်ထီၣ်ဝဲဒၣ်ဒီးသ့ၣ်မုၢ်န့ၣ်ဖျးဆူဃာ်, ပမ့ၢ်ထံၣ်ဘၣ်လံာ်စီဆှံန့ၣ် မၤသ့ၣ်ဖးဆူဃာ်သ့ၣ်မုၢ်လၢကလဲၤလုၢ်တၢ်အဂီၢ်န့ၣ်လီၤ. လဲၤတုၤလၢတၢ်လီၢ်လၢကစၢၢ်အါဖျၢၣ်, ဖဲန့ၣ်န့ၣ် တဲဝဲဒၣ်အပျဲၢ်သ့ၣ်တဖၣ် အိၣ်တ့ၢ် အိၣ်တ့ၢ်ဖဲ ယဲယကလဲၤန့ၣ်လီၤ. အဃိသတးန့ၣ် တနံၤညါအံၤ စီၤအၤဘြၤဟၣ် အဝဲဒၣ်ကဟ့ၣ်တၢ်လၢကစၢ်ယွၤအဂီၢ်န့ၣ် အဝဲသးတသုးဘူး, ပဝဲတနီၤနီၤန့ၣ် တုၤကစၢ်ယွၤအဂီၢ်ပတဲလံဘၣ်ဆၣ် ပဟ့ၣ်အီၤပဘၣ်အံးထဲပတၢ်ကဆံးလီၤစှၤလီၤ, ဝဲဒၣ်အံၤမ့ၢ်တၢ်ဂ့ၢ်တခါ လၢပထံၣ်ဒီး အိၣ်စ့ၢ်ကီးဒီးပဝဲသ့ၣ်တဖၣ် ပဘၣ်အံးထဲတၢ်ကစှၤလီၤ, ပဘၣ်အံးထဲတၢ်ကစှၤလီၤန့ၣ်လီၤ. ကစၢ်ယွၤလၢအတ့လီၤပှၤန့ၣ် ပမ့ၢ်ကွၢ်ဒၣ်ဖဲလွံၢ်မိၤၡ့ အဆၢဒိၣ် 23 အဆၢဖိ 12 န့ၣ် ပကစှၤလီၤတဲတဂ့ၤ, ပှၤကဆိၣ်အၢအပှၤဂီၢ်မုၢ်ဒၣ်လဲာ် အဝဲထံၣ်ဝဲတၢ်ပျဲဘၣ်အဃိ တနံၤအံၤကစၢ်ယွၤလၢ နဘါအီၤ ဒီးကစၢ်ယွၤတဂၤလၢဆိၣ်ဂ့ၤနၤန့ၣ် ပမ့ၢ်ကွၢ်ဖဲစီၤဘံလး, ပမ့ၢ်ကွၢ်ဖဲလွံၢ်မိၤၡ့ 23 န့ၣ် ပကထံၣ်ဘၣ်ဝဲဒၣ် အဝဲဒၣ်စီၤဘၤလး ဟဲကိးအီၤလၢကလဲၤဆိၣ်အၢဝဲဒၣ် အပှၤဂီၢ်မုၢ်န့ၣ် ကစၢ်ယွၤတဲဒၣ် စံးဘၣ်စီၤဘံလး လဲၤဒီးအီၤတဂ့ၤ, ဆိၣ်အၢပှၤဂီၢ်မုၢ်န့ၣ်တဂ့ၤ, အဂ့ၢ်ဒ်အံၤ အဝဲသ့ၣ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဃိလံာ်လူၤကၣ်, လံာ်လူၤကၣ် အဆၢဒိၣ် 6 အဆၢဖိ 38 န့ၣ် တနံၤညါအံၤလံာ်စီဆှံအၢၣ်လီၤတၢ်ဒီးပှၤလၢအဟ့ၣ်တၢ်သ့ၣ်တဖၣ်, တနံၤညါအံၤပဝဲသ့ၣ်တဖၣ် ပဟ့ၣ်တၢ်လၢကစၢ်ယွၤတဘၣ်ဆိကမိၣ်လၢကစှၤလီၤတဂ့ၤ, တစှၤလီၤနီတဘျီဘၣ်. လံာ်လူၤကၣ်အဆၢဒိၣ် 6 အဆၢဖိ 38 န့ၣ် တဲဝဲဒၣ်ဒ်လဲၣ် ဟ့ၣ်တၢ်တက့ၢ် ဒီးတၢ်ကဟ့ၣ်တၢ်လၢသုလီၤ. ပှၤကဃီၣ်ကစီဒီ, ပဝဲပမ့ၢ်လဲၤပှ့ၤဃုသး, နလဲၤပှ့ၤဃုသးလၢပယီၤမုၢ်န့ၣ် အဝဲဒၣ် ပျံၤဒီ လၢအမ့ၢ်ဝဲဒၣ် ပှၤဃီၣ်ဃုသးန့ၣ် အဝဲဒၣ်မၤကဆိဃာ်ဝဲအခံတဘျီလံ, ဒီးတကးနလဲၤပှ့ၤနမၤဝဲပၢရံလၢ်ဖိ, အအံၤတခါတမ့ၢ်ဒ်န့ၣ်ဘၣ်. ယွၤအတၢ်ဆိၣ်ဂ့ၤန့ၣ်တဲ ကဃီၣ်န့ၢ်နၤကစီဒီမးမး, ဒီးကဆီၣ်လီၤဃာ်, ကဆီၣ်လီၤဃာ်ဒီး ကဂံၢ်ဂူာ်ဃုာ်ဒံးဝဲ, ဒီးကမၤပှဲၤစိသရိာ်, ဒီးကဟ့ၣ်လီၤနၤလၢသုသးနါပှၢ်လီၤ. အဂ့ၢ်ဒ်အံၤ, ဒ်သုဃီၣ်ဟ့ၣ်တၢ်အသိးန့ၣ် တၢ်ကဟ့ၣ်သုလီၤ. ယဆိကမိၣ်ဒ်ပဟ့ၣ်တၢ်အသိး ကစၢ်ယွၤမ့ၢ်ဟ့ၣ်ဒၣ်ဒ်ပဟ့ၣ်တၢ်အသိးမး, တနံၤညါအံၤပဝဲသ့ၣ်တဖၣ် ပတမ့ၢ်ပကဘၣ်ဆိၣ်ဂ့ၤထဲအံၤဘၣ်န့ၣ်လီၤ. အဃိစီၤအၤဘြၤဟၣ် အဝဲဒၣ်သ့ၣ်ညါဝဲဒၣ် ကစၢ်ယွၤ လၢယကဟ့ၣ်က့ၤအီၤတၢ်လၢအဃ့ယၤန့ၣ် အဖိခွါသံကွၢ် အပၢ်ဧၢ, နကလဲၤလုၢ်တၢ် ဖဲအဆၢဖိ 8 န့ၣ်တဲ နကလဲၤလုၢ်တၢ်န့ၣ် ယထံၣ်တၢ်အဂၤခဲလၢာ်လံ. ယတထံၣ်မးသိဖိလၢနကလဲၤလုၢ်လဲၣ်. စီၤအၤဘြၤဟၣ် တလဲၤလုၢ်ထီၣ်တၢ်ဒံးဘၣ်နီၤ, တဲဝဲဒၣ်ဒ်လဲၣ်, ယဖိခွါဧၢ, ယွၤကထံၣ်န့ၢ်ဒၣ်သိဖိလၢတၢ်လုၢ်မ့ၣ်အူအဂီၢ်လီၤ. စီၤပၤအၤဘြၤဟၣ် အဝဲဒၣ်မၢလီၤတ့ၢ်အပျဲၢ်ခံဂၤ, အိၣ်တ့ၢ်ဂ့ၤဂ့ၤ ခဲကဲးပကဟဲက့ၤဒံး. အခီပညီန့ၣ် ထွါဒီးအလၢပှဲၤ ကဟဲက့ၤအလၢပှဲၤလီၤ. အဖိခွါသံကွၢ်ကဒီးအီၤ, တဲဝဲဒၣ်ဒ်လဲၣ်, ကစၢ်ယွၤကကတဲာ်ကတီၤတၢ်လီၤ. အနီၢ်ဒုးကစၢ်ယွၤတတဲအီၤ တတဲဆိဃာ်အီၤတၢ်နီတမံၤဘၣ်နီၤ, တသ့ၣ်ညါဆိတၢ်နီတမံၤဘၣ်ဆၣ် အဝဲသ့ၣ်ညါဆိဝဲဒၣ်ကစၢ်ယွၤ လၢအဝဲဘါဝဲတဂၤအံၤန့ၣ် တမ့ၢ်ကမၤတၢ်ဒ်အဝဲထံၣ်သ့အသိးဘၣ်. အဂ့ၢ်ဒ်လဲၣ် ကစၢ်ယွၤအကျဲန့ၣ် လံာ်ယိၤဘး 28 အဆၢဖိ 7 န့ၣ်တဲလဲၣ်, ကျဲလၢထိၣ်ဒၣ်လဲာ် တထံၣ်ဒံး, ဆၣ်ဖိကီၢ်ဖိအအၢသ့ၣ်တဖၣ်ဒၣ်လဲာ် တယီၢ်ဘူးဒံးဝဲအိၣ်ကျဲတဘိန့ၣ်လီၤ. အန့ၣ်မ့ၢ်ဒၣ်ယွၤအကျဲလၢအကတဲာ်ကတီၤဃာ်လၢ ပဝဲပှၤကညီသ့ၣ်တဖၣ်အဂီၢ်. အဃိသတးတနံၤညါအံၤ တၢ်လၢကစၢ်ယွၤမၤတၢ်န့ၣ် နနၢ်ပၢၢ်အီၤခဲလၢာ်တသ့ဘၣ်, ဘၣ်ဆၣ်သ့ၣ်ညါဝဲဒၣ်ဘျီဆိတၢ်လၢပမဲာ်ညါလၢတၢ်ဂ့ၤအဂီၢ်, လၢစီၤအၤဘြၤဟၣ် ပကထံၣ်ဘၣ်ဝဲဒၣ်ဖဲန့ၣ် ဖဲအဝဲဒၣ်လဲၤတုၤလၢတၢ်လီၢ်တတီၤလၢကစၢ်ယွၤကိးပာ်အီၤ တၢ်လီၢ်တတီၤအံၤလီၤမး အဝဲဒၣ်လုၢ်ထီၣ်တၢ်န့ၣ်လီၤ. တမၤဝဲဖျ့သလိာ်ဘၣ်အိၣ်, နဃ့ဒံးယဖိခွါဒံး ကွၢ်ဖဲတၢ်မိၣ်လုၢ်သး လုၢ်မ့ၢ်လုၢ် ယမ့ၢ်လုၢ်ထီၣ်ဘၣ်ဝံၤလီၤဘၣ်. ဘၣ်ဆၣ်တနံၤအံၤကစၢ်ယွၤတဲတၢ်န့ၣ် တၢ်လီၢ်လၢအဝဲဒၣ် သ့ၣ်ပာ်ဝဲန့ၣ် မ့ၢ်တၢ်လီၢ်လၢယွၤအလၤကပီၤကအိၣ်ဖျါထီၣ်အဂီၢ်, တနံၤအံၤပဘၣ်လဲၤတုၤအတုၤ, စီၤအၤဘြၤဟၣ်လဲၤတုၤအတုၤ, တကးဒံးဘၣ်ကီၢ်ဃုာ်အဖိခွါအတုၤ အဃိပထံၣ်ဘၣ်စီၤယိၤစဲးန့ၣ် ဘၣ်ဆိၣ်ဂ့ၤတၢ် မတၤမး, တၢ်လၢ 100 န့ၣ်အိၣ်ဒၣ် 100% လီၤ. ဘၣ်ဆၣ်စီၤယိၤစဲးဖှံတၢ်န့ၣ် ဘၣ်ဆိၣ်ဂ့ၤအါန့ၢ်အဆး 100 ဒံး. အအံၤကစၢ်ယွၤအၢၣ်လီၤတၢ်ဒီးစီၤယိၤစဲး, ဖဲအပၢ်ကိးထီၣ်အီၤဖဲန့ၣ် ပကထံၣ်ဘၣ်ဝဲဒၣ် ထံဝဲဒၣ်, စီၤအၤဘြၤဟၣ်အစိၤန့ၣ် ကဘၣ်မၤထီၣ်မ့ၣ်အူန့ၣ် ဘၣ်မၤထီၣ်လၢအဆးလီၤ. ဒီးဘၣ်လုၢ်ထီၣ်ကစၢ်တဲ ကဲမၤထီၣ်တၢ်အလုၢ်လီၤ, မၤထီၣ်တၢ်အလုၢ်လီၤ. ဒီးအဝဲဒၣ်ဖီၣ်ဃာ်အဖိလၢကမၤသံဝဲဒၣ်အဂီၢ် လၢကလုၢ်ထီၣ်ဒ်ကစၢ်ယွၤတၢ်ကတိၤတၢ်လီၢ်တတီၤဃီလၢကစၢ်ယွၤတဲဃာ်အီၤန့ၣ်လီၤ. မ့ၢ်တၢ်လီၢ်ပၢၤလီၤ. နကွၢ်ဆိတၢ်ဖျါလီၤ. ဘၣ်တထံၣ်တၢ်နီတမံၤလၢကလုၢ်ထီၣ်ဘၣ်. အိၣ်ဒၣ်အဖိခွါဒီးအဝဲခံဂၤ, ဒီးကမၤလၢပှဲၤယွၤအတၢ်အၢၣ်လီၤန့ၣ်လီၤ. ဘၣ်ဆၣ်တၢ်တခါလၢစီၤအၤဘြၤဟၣ်လၢအမ့ၢ်ပၢ်အၤဘြၤဟၣ်, အဝဲဒၣ်ကွၢ်ထီၣ်အမဲာ်ဆူ ကစၢ်ယွၤအိၣ်လၢကလုၢ်ထီၣ်တၢ်ဒီးကမၤဝဲအဆၢကတီၢ်န့ၣ်, ကစၢ်ယွၤအကလုၢ်သီၣ်ဝဲဒၣ်, ပတမၤန့ၢ်သီၣ်ဒၣ်စီၤအၤဘြၤဟၣ်ဧၢ, နဖိခွါလၢနအဲၣ်အီၤ လဲၤလုၢ်ထီၣ်လၢမ့ၣ်အူလၢတၢ်လီၢ်လၢယသ့ၣ်ဘၣ်. ဘၣ်ဆၣ်ဖဲ ဖဲဝဲဒၣ်ကမၤဝဲဒၣ်န့ၣ် ကစၢ်ယွၤတဲ, စီၤအၤဘြၤဟၣ်ဧၢ, စီၤအၤဘြၤဟၣ်ဧၢ, မၤအၢဖိသၣ်တဂ့ၤ. ကစၢ်ခရံာ်အဝဲဒၣ်ဟဲလၢဟီၣ်ခိၣ်ချၢန့ၣ် ဖိသၣ်ပှၤကဟဲတၢ်မၤန့ၣ် အဝဲဒၣ် အပျဲၢ်တြီန့ၣ် တဘၣ်တြီပှၤသ့ၣ်တဖၣ်အံၤ မ့ၢ်မူခိၣ်ဘီမုၢ်ဖိပာ်ထီၣ်စုဒီးဆိၣ်ဂ့ၤဝဲ. တနံၤညါအံၤ ကစၢ်ယွၤအဲၣ်ဒိးပာ်ဖျါထီၣ်ဝဲဒၣ် အဃိသတးတနံၤညါအံၤဖိသ့ၣ်တဖၣ်အံၤ မ့ၢ်တၢ်လၢကစၢ်ယွၤပာ်လုၢ်ပာ်ပှ့ၤအီၤဒိၣ်မး. ပမ့ၢ်ကွၢ်ဝဲတၢ်စံးပတ 127 အဆၢဖိ 3 4 န့ၣ်တၢ်လဲၣ် ဒ်ပျၢ်အူစၢ်အူ အိၣ်လၢပှၤအစုၣ် တၢ်လၢပျၢ်အူစၢ်အူန့ၣ် အဝဲနထိၣ်ခိၣ်မံလိာ်ဒီးဘျၢလီၤ. အဃိပျၢ်ကကဲထီၣ်ပျၢ်န့ၣ် နဘၣ်ပာ်ဘၢအီၤ နဘၣ်ဆၢဘျၢအီၤ နဘၣ်ကျံၤပံာ်အီၤ အဃိဖိတဂၤကမ့ၢ်ပှၤလုၢ်ဒိၣ်ပှ့ၤဒိၣ်အဂီၢ်စ့ၢ်ကီး အဝဲဒ်ပျၢ်တဘ့ၣ် နဘၣ်မၤဘျၢအီၤအသိး နဘၣ်ဒုးဒိၣ်ထီၣ် ဒ်ပှၤအံၣ်စရ့လးဖိဒ်ပကထံၣ်ဘၣ် ယဲၢ်မိၤၡ့ဆၢဒိၣ် 6, 9 ဆၢဖိ 6 တုၤလၢ 9 န့ၣ် ပကထံၣ်ဘၣ်ဒၣ် အဝဲသ့ၣ်သိၣ်လိဝဲဒၣ်လၢကမၤန့ၢ်ကစၢ်ယွၤလၢတၢ်အိၣ်မူပူၤလီၤ. အဃိပကထံၣ်ဘၣ်ဒၣ်ဖဲကစၢ်ယွၤတဲအီၤကွၢ်, ယကတဲာ်ကတီၤန့ၢ်နၤသိလၢတၢ်လုၢ်အဂီၢ်လံ. အဃိသတးစီၤအၤဘြၤဟၣ် အဝဲဒၣ်ယံာ်ဝဲဒၣ်တၢ်လီၢ်တကလီၢ်န့ၣ်မနုၤလဲၣ်, ယဟိဝၤယံရၤ, မူကၢၢ်အခါတၢ်ကစၢၢ်တဖျၢၣ်အံၤန့ၣ် မ့ၢ်ဝဲဒၣ်မိရံယၤ, တၢ်လီၢ်တခါခါလၢယသ့ၣ်ပာ်နၤ, အမံၤတအိၣ်ဒံးဘၣ်. အဲၣ်ဒိးဟ့ၣ်ဝဲဒၣ်ကစၢၢ်တဖျၢၣ်အံၤ ကိၣ်လၢစီၤအၤဘြၤဟၣ် လၢကယုၢ်ဝဲဒၣ်အမံၤ, လၢအအံၤမ့ၢ်ဝဲဒၣ်စီၤအၤဘြၤဟၣ်ဟဲလုၢ်ထီၣ်ဝဲဒၣ်အဖိအလီၢ်လၢအမ့ၢ်ဒၣ် စီၤအၤဘြၤဟၣ်ဟ့ၣ်ဝဲဒၣ်အမံၤလၢအမ့ၢ်ဒၣ်ကစၢၢ် လၢအမ့ၢ်ဒၣ် ယဟိဝၤယံရၤန့ၣ်လီၤ. အခီပညီန့ၣ်မ့ၢ်ဒၣ်တၢ်မနုၤလဲၣ်, လၢယွၤအဂီၢ်န့ၣ် ကစၢ်ယွၤကတဲာ်ကတီၤဆိဃာ်တၢ်လုၢ်လၢအကြၢးဒီးအီၤန့ၣ်လီၤ. တနံၤညါအံၤပကျဲးစၢးဒ်လဲၣ်ဒ်လဲၣ် ကကြၢးဒီးယွၤဒ်တနံၤညါအံၤတဘၣ်ဆိကမိၣ်တဂ့ၤ. ယွၤတၢ်လၢအကြၢးဒီးန့ၣ် ကတဲာ်ကတီၤဆိဃာ်ဘျီဆိဃာ်ဝဲဝံၤလံအဃိန့ၣ်, ဖဲ 17, 1 မိၤၡ့ 22:17 န့ၣ်တဲလဲၣ်, ဆိၣ်ဂ့ၤဒီးယကဆိၣ်ဂ့ၤနၤ, ဒီကထြၢတၢ်ကတိၤခံဖျၢၣ်ခံဖျၢၣ်, မၤအါထီၣ်ဒီးယကမၤအါထီၣ်နၤ, မ့ၢ်လၢနမ့ၢ်ယဖိခွါလၢအိၣ်ဒီးတၢ်နာ်အဂၢၢ်အကျၢၤလၢယဃ့က့ၤနၤတၢ်အဖီခိၣ်န့ၣ်လီၤ. ကစၢ်ယွၤအဲၣ်ဒိးဆိၣ်ဂ့ၤဝဲဒၣ် စီၤအၤဘြၤဟၣ်လၢ ကမ့ၢ်ဆိၣ်ဂ့ၤဒီးယကဆိၣ်ဂ့ၤနၤ, မၤအါထီၣ်ဒီးယကမၤအါထီၣ်နၤန့ၣ် ဃ့က့ၤဝဲဒၣ် တၢ်လၢအအိၣ်ဒီးထဲတခါ လၢကမၤအါထီၣ်ဝဲဒၣ်လၢယွၤအဂီၢ်လီၤ. တနံၤညါအံၤကစၢ်ယွၤဃ့နၤတၢ် လၢကမၤအါထီၣ်ဝဲဒီးကအါထီၣ်အဂီၢ်န့ၣ်လီၤ. ကိၣ်ယဲၢ်ဖျၢၣ်ဒီးညၣ်ခံဘ့ၣ် တမ့ၢ်လၢကလၢာ်အဂီၢ်ဘၣ်, လၢကအါထီၣ်အဂီၢ်လီၤ. အဃိတနံၤညါအံၤ ပဟ့ၣ်တၢ်အဂ့ၤကတၢၢ်လၢကစၢ်ယွၤန့ၣ် တုၤပဟ့ၣ်အီၤဒီးဘၣ်ကစၢ်ယွၤအသးလံန့ၣ် တၢ်ကတိၤတဖျၢၣ်အံၤဟဲထီၣ်, ဆိၣ်ဂ့ၤဒီးယကဆိၣ်ဂ့ၤနၤ, မၤအါထီၣ်ဒီးယကမၤအါထီၣ်နၤန့ၣ် ပကထံၣ်ဘၣ်ဝဲဒၣ် လၢထီၣ်ပှဲၤထီၣ်ဝဲဒၣ်လၢ ကစၢ်ယွၤဘျီဆိဝဲဒၣ် စီၤအၤဘြၤဟၣ် လၢအဝဲဒၣ်ကဆိၣ်ဂ့ၤဝဲဒၣ်အဂီၢ်န့ၣ်လီၤ. စီၤအၤဘြၤဟၣ်ဘၣ်ဆိၣ်ဂ့ၤဒီးဒိးန့ၢ်ဝဲဒၣ် ပၢ်လၢအလၢပှဲၤဒီးတၢ်နာ်လၢ လၢနၤဒီးနကဘၣ်ဆိၣ်ဂ့ၤ, ပှၤလၢအဘၣ်ထွဲဒီးနၤခဲလၢာ်ကဘၣ်ဆိၣ်ဂ့ၤလီၤ. Blessing to be a blessing people, ပဘၣ်ကဲထီၣ်ပှၤဘၣ်ဆိၣ်ဂ့ၤ. အဃိသတးအံၤတနံၤအံၤမ့ၢ်တၢ်ဂ့ၢ်တၢတခါလၢပဝဲသ့ၣ်တဖၣ် ပဟံးန့ၢ်ဘၣ်အီၤဒီး မ့ၢ်တၢ်အၢၣ်လီၤအဃိပယီၢ်ဒိၣ်မးလၢပဝဲသ့ၣ်တဖၣ်အဂီၢ်. တၢ်ဂ့ၢ်ခံခါတခါ ယွၤလၢလဲၤဘျီဆိတၢ်လၢပမဲာ်ညါ လၢပကအိၣ်လၢပှဲၤဒ်အတၢ်ကတိၤအသိး, ဘုရားသခင်ရဲ့ နှုတ်ကပတ်တော်က တည်တယ်, တည်တာမှ ပြည့်ပြည့်စုံစုံ စုံစုံလင်လင်ကို ပြည့်စုံခြင်းကို ကစၢ်ယွၤ အဲၣ်ဒိးပာ်ဖျါဝဲန့ၣ်လီၤ. တနံၤညါအံၤတၢ်လၢပှၤကညီန့ၣ် တဲတၢ်ဝံၤဒီး တၢ်ဆံးလီၤစှၤလီၤမၤသးသ့, ဘၣ်ဆၣ်ကစၢ်ယွၤအတၢ်အၢၣ်လီၤန့ၣ် တဲဝဲဝံၤဒီး ဒ်အတဲဝဲအသိး တဆံးလီၤစှၤလီၤနီတဖျၢၣ်ဘၣ်အဃိ မးသဲ 5:18 န့ၣ် တဲဝဲဒၣ်ဒ်လဲၣ်, မူခိၣ်ဒီးဟီၣ်ခိၣ်မ့ၢ်ဒံဖျိကွံာ် ကဒံဖျိကွံာ်လီၤ. မ့မ့ၢ်ယကလုၢ်ကထါန့ၣ် ဖျၢၣ်ဆံးဖိတဖျၢၣ်ဒၣ်လဲာ် မ့ၢ်တလၢပှဲၤဒံးဘၣ်ဒီး တဟးဂီၤဘၣ်. အအံၤမ့ၢ်ကစၢ်ယွၤအတၢ်အၢၣ်လီၤ. ဒီးပကထံၣ်ဘၣ်ဝဲဒၣ် ဖဲလံာ်ဧ့ၤဘြံၤ 6 အဆၢဖိ 18 န့ၣ်တဲလဲၣ်, ကစၢ်ယွၤတမၤကဒံကဒါအတၢ်အၢၣ်လီၤနီတဘျီဒီးပှၤလၢအအိၣ်လၢအမဲာ်ညါသ့ၣ်တဖၣ်ဘၣ်. ပကထံၣ်ဘၣ်လံာ်စီဆှံတၢ်ဘၣ်ထွဲဖဲမးသဲ 14 နၤဧိၤ မးသဲ 14 အဆၢဖိ 22 တုၤလၢ 33 န့ၣ်, ကစၢ်ခရံာ်တဲဝဲဒၣ်အပျဲၢ်အဘီၣ်သ့ၣ်တဖၣ်လီၤတံၢ်လီၤဆဲး, လဲၤခီဆိပာ်လၢဝၣ်ဘးခီ ခဲမုၢ်ဆ့ၣ်ပကထံၣ်လီၤပသး. ပမ့ၢ်ကွၢ်အခီပညီဟဲဒၣ်ဒ်န့ၣ်လီၤ. အဝဲတဲဝဲဒၣ်အပျဲၢ်အဘီၣ်သ့ၣ်တဖၣ်ဝံၤဒီး လဲၤထီၣ်ဝဲဒၣ်လၢကစၢၢ်တဖျၢၣ်အလိၤ, ဒီးအဝဲဒၣ်ကတိၤတၢ်ဒီးအပၢ်န့ၣ်လီၤ. အပျဲၢ်အဘီၣ်သ့ၣ်တဖၣ် ဒ်အသရၣ်တဲအီၤအသိး အဝဲသ့ၣ်တဖၣ်ဒိးထီၣ်ဝဲဒၣ်အချံ, ဒီးလဲၤဝဲဒၣ်န့ၣ်, အဝဲသ့ၣ်လဲၤဝဲဒၣ်န့ၣ် ပှၤကူၣ်ဘၣ်ကူၣ်သ့တနီၤတဲဝဲဒၣ် လဲၤဝဲဒၣ်တုၤလၢထံခၢၣ်သး 3 မံလး 4 မံလးဃၣ်ဃၣ်လံ. ဒီးတၢ်မၤအသး ဖဲကစၢ်ခရံာ်ဘါထုကဖၣ်ထဲတဂၤဒီး ရ့လိာ်အသးဒီးကစၢ်ယွၤအဆၢကတီၢ် အဝဲသ့ၣ်လဲၤတၢ်န့ၣ်လီၤ. ဘၣ်သ့ၣ်သ့ၣ် လၢအဝဲသ့ၣ်အတၢ်လဲၤပူၤ ကဆိကမိၣ်ဝဲဒၣ်တၢ်မနုၤလဲၣ်, ခဲမုၢ်ဆ့ၣ် ပကထံၣ်လီၤပသးဒီးခရံာ်န့ၣ်လီၤ. ဘၣ်ဆၣ်ဖဲအဝဲသ့ၣ်လဲၤတုၤဝဲတဝာ်အဆၢကတီၢ်န့ၣ် ပကထံၣ်ဘၣ်ဒၣ်လၢ တၢ်မၤအသးဒ်လဲၣ်, တဲဝဲဒၣ်လၢပီၣ်လဲၣ်အသးကံၢ်ပူၤန့ၣ် ကလံၤတလိၤဘၣ်, ဒီးမုၢ်နၤလွံၢ်တီၤတတီၤ, ပမ့ၢ်ကွၢ်လၢပယီၤလံာ်စီဆှံန့ၣ် သုံးချက်တီးချိန် လၢဆၢကတီၢ်ဒ်န့ၣ်မး အဝဲသ့ၣ်တနီၤကမံလံ, ဘၣ်ဆၣ်ကလံၤတလိၤလၢၤဘၣ်. ဖဲန့ၣ် တၢ်ကွၢ်ဆၢၣ်မဲာ် တၢ်ကီတၢ်ခဲအဝဲသ့ၣ်တဖၣ်စးဘၣ်ကွၢ်ဆၢၣ်မဲာ်ဝဲဒၣ် လၢဖးဖီမုၢ်အဆၢကတီၢ်န့ၣ်လီၤ. တနံၤညါအံၤဖးဖီမုၢ်အဆၢကတီၢ်န့ၣ် ပဝဲလၢသရၣ်သမါသ့ၣ်တဖၣ်ဒၣ်လဲာ် အပျဲၢ်အဘီၣ်သ့ၣ်တဖၣ် မံစၢၤဖိသရၣ်ဧၢ, စူးကွံာ်သး, နတၢ်အိၣ်ဖှိၣ်ဖိတဂၤစူးကွံာ်သးလၢ မနၤက 1 နၣ်ရံၣ်လီၤ. ဘၣ်ဆၣ်ဟဲစ့ၢ်ကီးလၢ ခဲမုၢ်ဆ့ၣ် 4 နၣ်ရံၣ်လီၤ. ဘၣ်ဆၣ်တနံၤအံၤကစၢ်ခရံာ်တခီဝဲဒၣ်ဘၣ်. အဃိသတးန့ၣ် တနံၤညါအံၤ ကစၢ်ခရံာ်မ့ၢ်ခီဘၣ်ဖုတၢ်ဆၢကတီၢ်, ဒ်သိးပဝဲပခီဝဲဒၣ်တၢ်ဆၢကတီၢ်မး, တနံၤညါအံၤဘၣ်မးပကအိၣ်မူဘၣ်တဂၤဂၤဒံးကစီဒီဧါ. ဖဲအပျဲၢ်အဘီၣ်သ့ၣ်တဖၣ် ကလံၤတလိၤဘၣ်, ဒီးဘၣ်ကွၢ်ဆၢၣ်မဲာ်ဒီး ကလံၤအတၢ်ကွၢ်ဆၢၣ်မဲာ်ဖဲန့ၣ်န့ၣ် အဝဲသ့ၣ်တဖၣ်ကိးထီၣ်ကစၢ်ယွၤလီၤ. 3 မံလး 4 မံလး, နကိးစိထီၣ်နသးတဟူဘၣ်. ဘၣ်ဆၣ်ပကထံၣ်ဘၣ်ဝဲဒၣ်လၢ ကစၢ်ခရံာ် အဝဲဒၣ်လဲၤဝဲဒၣ်ဃုာ်ဒီးအပျဲၢ်အဘီၣ်သ့ၣ်တဖၣ် မၢလဲၤဆိဝဲ, ဘၣ်ဆၣ်တနံၤညါအံၤဖဲအပျဲၢ်အဘီၣ်သ့ၣ်တဖၣ် ဘၣ်ကီဘၣ်ခဲန့ၣ် အဝဲဒၣ်ဟဲဝဲဒၣ်လၢအပျဲၢ်အဘီၣ်သ့ၣ်တဖၣ်အကပၤ လၢကမၤစၢၤဝဲဒၣ်န့ၣ်လီၤ. ဒီးတၢ်ကတိၤလၢဖဲအဝဲသ့ၣ်တုၤဝဲဒၣ် လၢအနၢ်ဟူဝဲခရံာ်အကလုၢ်လၢ်န့ၣ် ကစၢ်ခရံာ်တဲဒ်လဲၣ်, မ့ၢ်ယၤလီၤပာ်သုသးခူတလ့ၢ်တက့ၢ်. ပယီၤလံာ်စီဆှံတဲဒၣ်လဲၣ်, တည်ကြည်သောစိတ် ရှိကြလော့. တနံၤညါအံၤ လပီဒုးကဂၢၢ်တညီဘၣ်, ကလံၤဒုးကလိၤတညီဘၣ်. ဘၣ်ဆၣ်တနံၤညါအံၤတၢ်အညီကတၢၢ်လၢခရံာ်တဲပှၤန့ၣ် တည်ကြည်သောစိတ်, တၢ်အရ့ဒိၣ်ကတၢၢ်တနံၤညါအံၤ ဆီလီၤနသးမ့ၢ်တုၤယွၤ, တၢ်ဘၣ်တၢ်တုၤအိၣ်ဒၣ်နၤလီၤ. အဃိန့ၣ်တနံၤညါအံၤ ပဝဲသ့ၣ်တဖၣ်ဖဲ ခံစီၤပၤအဆၢဒိၣ် 6 န့ၣ် ဝံအၤလံၤၡါတဲဝဲဒၣ် အပျဲၢ်န့ၣ်တဲဝဲဒၣ်ဒ်လဲၣ်, ပှၤလၢအအိၣ်လၢနပူၤန့ၣ်ဆူၣ်န့ၢ်ဒံး ပှၤလၢနထံၣ်ဘၣ်အီၤလၢတၢ်ချၢသ့ၣ်တဖၣ်န့ၣ်လီၤ. တနံၤညါအံၤပဝဲပှၤစူၢ်က့ၤနာ်က့ၤတၢ်ကိးဂၤဒဲး မၤဆူၣ်ထီၣ်က့ၤ, မၤလီၤတံၢ်က့ၤ ပသးလၢတၢ်ဂၢၢ်တၢ်ကျၢၤ တၢ်အဂုၤအဂၤသ့ၣ်တဖၣ်အံၤန့ၣ် တဘၣ်မၤဂၢၢ်လၢဆိ မၤဂၢၢ်ဆိလၢနနီၢ်ကစၢ်, ဒ်ခရံာ်တဲနၤ, မ့ၢ်ယၤလီၤပာ်သုသးခူတလ့ၢ်တက့ၢ်. ဖဲန့ၣ်န့ၣ် အိၣ်တ့ၢ်ဒၣ်ဖုဖုဖိ လၢကစၢ်ခရံာ်ကဟဲနုာ်ဝဲဒၣ်န့ၣ်, စီၤပ့းတရူးန့ၣ် အဲၣ်ဒိးလဲၤစိာ်ဝဲဒၣ်ဧိၤ, ယဲယထံၣ်ဒ်န့ၣ်လီၤ. အဲၣ်ဒိးလဲၤစိာ်ဝဲဒၣ် ဒ်သိးပဖိသ့ၣ်တဖၣ် ပမ့ၢ် ဟဲက့ၤဝဲဒၣ်လၢစ့ပူၤန့ၣ် အဲၣ်ဒိးဟဲစိာ်ပှၤဘၣ်ဆၣ်ဟးတကျၢၤတနိလီၤဃံၤလီၤတခု ပဘၣ်က့ၤစိာ်ထီၣ်က့ၤအီၤ ဟဲစိာ်နၤတဘၣ်စိာ်ထီၣ်က့ၤအီၤအိၣ်. ဆိတၢ်လၢယအဲၣ်ဒိးတဲန့ၣ် အဝဲဒၣ်အဲၣ်ဒိးလဲၤ မ့မ့ၢ်ကစၢ်န့ၣ်ပျဲယလဲၤ မ့မ့ၢ်ကစၢ်ပျဲလဲၣ်, ကစၢ်ခရံာ်တတဲအီၤအိၣ်စ့ၢ်ကီး, ယဟဲလံ တတဲဘၣ် ဟဲစ့ၢ်ကီး. အဃိတနံၤအံၤကစၢ်ခရံာ်စ့ၢ်ကီးဝဲဒၣ် နနာ်တၢ်သ့ထဲလဲၣ်, ဒ်နနာ်တၢ်အသိး တၢ်နာ်အုၣ်က့ၤခီၣ်က့ၤနၤန့ၣ်လီၤ. ဖဲန့ၣ်ပကထံၣ်ဘၣ် အဝဲဒၣ်ဒ်ကစၢ်ခရံာ်တဲအီၤအသိးန့ၣ် အဝဲဒၣ်လဲၤဝဲသ့, ဟးဝဲဒၣ်လၢမုၢ်ကၢၢ်ကဘီလၢကလံၤတလိၤဘၣ်အဖီခိၣ်န့ၣ်, ကလံၤတလိၤကဘီဒီးအဆင်တပြေ အဝဲအဆင်ပြေ ဘၣ်မနုၤလဲၣ် အ focus အီၤန့ၣ် မ့ၢ်ဝဲဒၣ်ကစၢ်ခရံာ်လီၤ. ဘၣ်ဆၣ်လၢခံန့ၣ်တဲဒၣ်တထံၣ်လၢခရံာ်ဘၣ်, ထံၣ်ဝဲဒၣ်လပီသ့ၣ်တဖၣ်အဒိၣ်နီၢ်မးဘျီန့ၣ် အဝဲဒၣ်လီၤန့ၣ်လီၤ. အဃိတနံၤအံၤတဘၣ်ထိၣ်နသးဒီးစီၤကၤလံယါတဂ့ၤ, နတဒိၣ်ထဲသိးစီၤကၤလံယါဘၣ်. တဘၣ်ထိၣ်နသးဒီးဒုၣ်ဒါတဂ့ၤ, နအါထဲသိး နစုကဝဲၤတအါထဲသိးဘၣ်, တဘၣ်လဲၤထိၣ်နသးဒီးတဂ့ၤ. တဘၣ်ထိၣ်စ့ၢ်ကီးနသးဒီး ပှၤလၢအဆူၣ်န့ၢ်နၤလၢအမ့ၢ်မုၣ်ကီၤလံၢ်တဂ့ၤ, တၢ်တၢ်ဒီးတဂ့ၤ. မ့မ့ၢ်တနံၤညါအံၤန့ၣ် တၢ်လၢနကဘၣ်ထိၣ်အီၤန့ၣ် ထိၣ်အဝဲသ့ၣ်ဒီးနကစၢ်ယွၤ, အအံၤမ့ၢ်တၢ်ဂံၢ်တၢ်ဘါလီၤ. တနံၤညါအံၤပဝဲသ့ၣ်တဖၣ် ပတဲတၢ်ဒ်အံၤသ့န့ၣ် မ့ၢ်လၢတၢ်ခဲလၢာ်လၢအဘၣ်ပှၤန့ၣ် ပထိၣ်အီၤဒီးယွၤန့ၣ်လီၤ. ထါစံးထီၣ်ပတြၢၤ 104 ဆၢဖိ 1 တဲဒၣ်လဲာ် လၢဟီၣ်ခိၣ်အံၤန့ၣ် ကစၢ်ယွၤန့ၣ်ဒိၣ်န့ၢ်တၢ်ခဲလၢာ်, နမ့ၢ်သ့ၣ်ညါန့ၣ် တနံၤအံၤတၢ်ကွၢ်ဆၢၣ်မဲာ်ခဲလၢာ်လၢဟဲဘၣ်န့ၣ် နကသ့ထိၣ်အီၤဒီးယွၤန့ၣ်လီၤ. ထိၣ်တၢ်ခဲလၢာ်ဒီးကစၢ်ယွၤ, ကစၢ်ယွၤမ့ၢ်ကစၢ်ယွၤတဂၤလၢ အဝဲဒၣ်ဖဲအဖိအလံၤသ့ၣ်တဖၣ် တကွၢ်အီၤဆၢကတီၢ်ဒၣ်လဲာ် ယူာ်ဃီၤစုလၢကယူာ်ထီၣ်က့ၤနၤန့ၣ်လီၤ. တနံၤညါအံၤခရံာ်ယူာ်ဃီၤစုလၢပှၤကိးဂၤဒဲးအဂီၢ်လံ. ခရံာ်တလၢ်ထီၣ်ဝဲဒၣ်အစုလၢသ့ၣ်ဖျၢၣ်တုၤဆူညါလၢပှၤကိးဂၤဒဲးခဲက့ၤလီၤ. အဃိတနံၤညါအံၤယွၤ ယ့ၣ်ၡူး မ့ၢ်ပှၤကိးဂၤဒဲးအဂီၢ်အသိးန့ၣ် တနံၤညါအံၤမ့ၢ်ဒၣ်အဝဲဒၣ်အတၢ်ယူာ်ထီၣ်အသးန့ၣ် စီၤပ့းတရူးကလီၤဘျၢမစါထဲလဲၣ် အဝဲဒၣ်ယူာ်ထီၣ်ဒၣ်ဘၣ်ဆၢဘၣ်ကတီၢ်ဒီး တုၤလၢချံအဖီခိၣ်ဘျီ ပကထံၣ်ဘၣ်တၢ်မနုၤလဲၣ်, လဲၤဝဲတုၤလီၤ. တၢ်တခါလၢအဝဲတဲဆိဃာ်ဝဲဒၣ် ပကထံၣ်လီၤပသးခဲမုၢ်ဆ့ၣ် ပဝဲသ့ၣ်တဖၣ်ပဒိဝဲဒၣ် message see you, see you ညီညီဖိလီၤ. ဘၣ်ဆၣ် လၢနဒိ see you ဝံၤ နတ see you အိၣ်ဘီဒီး ယဝဲၢ်ကွၢ် လဲၤလီၤဝဲဒၣ်လံာ်စီဆှံကၠိ မုၢ်သၢနံၤအပၢ်လဲၤဆှၢလီၤကးက့ၤ မုၢ်ယဲၢ်နံၤနၢ်ဟူဝဲဒၣ်အပၢ်သံအါ တမ့ၢ်ဘၣ်အံၤကွၢ် တၢ်မုၢ်သၢနံၤခါဆှၢ တမ့ၢ်ဘၣ် နပၢ်စံးကွံာ်တၢ်လံ. အဃိသတးန့ၣ် တနံၤညါအံၤပဝဲသ့ၣ်တဖၣ် တၢ်ဆၢကတီၢ်သ့ၣ်တဖၣ် တအိၣ်လၢပစုပူၤဘၣ်. နကွဲး see you ကတၢၢ်ခဲလီၤ နဟါမၢ်အိၣ်ဘှီ ဘၣ်ဆၣ်တနံၤညါအံၤကစၢ်ခရံာ် အဝဲဒၣ်ဒ်တဲဆိဝဲဒၣ်အသိး ခဲမုၢ်ဆ့ၣ်န့ၣ် ပကလဲၤထံၣ်လီၤပသး တၢ်ဝဲသ့ၣ်ခိး ဘ့းတစဒၤန့ၣ် ပကလဲၤထံၣ်လီၤပသး ဒီးအပျဲၢ်အဘီၣ်သ့ၣ်တဖၣ် ဘူးကဟါမၢ်ညါ ဘူးကဟါမၢ်ညါ ဘၣ်ဆၣ် ပကထံၣ်ဘၣ် ဒ်ကစၢ်အကလုၢ်ကထါအသိး ဒုးလၢထီၣ်ပှဲၤထီၣ်ဝဲဒၣ် လၢခဲမုၢ်ဆ့ၣ်ဒီးအဝဲသ့ၣ်ထံၣ်လီၤအသး လၢတၢ်လီၢ်လၢအဝဲသ့ၣ်ဆ့ကၤဝဲခီဖျိ လၢအဝဲဒၣ်အကလုၢ်ကထါ တဆံးလီၤစှၤလီၤနီတဖျၢၣ်ဘၣ်, အပျဲၢ်အဘီၣ်တဟါမၢ်နီတဂၤဘၣ်, ဃုာ်ဒီးခရံာ်အတၢ်ကတိၤလၢထီၣ်ပှဲၤထီၣ်ဝဲဒၣ်န့ၣ်လီၤ. တၢ်ကတိၤလၢခံတဖျၢၣ် ဒီးတၢ်နီၤဖးအကတၢၢ်တဘီန့ၣ် ယွၤလၢလဲၤဘျီဆိတၢ်လၢပမဲာ်ညါ အရေးကြီးကတၢၢ်လီၤ. ဃိပာ်လၢလီၢ်ခံဒီး မုၢ်တနံၤပကဆ့ၣ်နီၤဃုာ်ဒီးအီၤလၢလီၢ်ပစိာ်, မုၢ်တနံၤပကဆ့ၣ်နီၤဃုာ်ဒီးလီၣ်ဖျး အဆၢဒိၣ် 3 အဆၢဖိ 21 န့ၣ်, တနံၤအံၤပစံၣ်တဲၤတဲလီၤတၢ် ပတၢ်ပျီၣ်ဘျီ ပတၢ်အဂံၢ်ဘါဆူၣ်ထီၣ်ဆူၣ်ထီၣ် ဒ်လဲၣ်ဒ်လဲၣ်, တဘၣ်ကနၣ်လၢပကလုၢ် ကနၣ်လၢကစၢ်ယွၤကတိၤတၢ်ဒီးပှၤ ဖဲ 21 န့ၣ်တဲလဲၣ်, ပှၤလၢအမၤနၢၤတၢ်န့ၣ် ပကကွၢ်ဘၣ်ဖဲ 20 န့ၣ်, ပှၤလၢအအိးထီၣ်န့ၢ်တြဲၤလၢယဒိတကျိာ်ဒီး ကအီၣ်ဃုာ်အီဃုာ်တၢ်, ပှၤလၢအအိၣ်ဃုာ်ဒီးခရံာ်န့ၣ် မၤနၢၤတၢ်လီၤ. တနံၤညါအံၤနဲဒုးနကမၤနၢၤတၢ်တညီဘၣ်, ယဲယကမၤနၢၤတၢ်တညီဘၣ်, ပဂံၢ်စၢ်ဘါစၢ်သ့ကိးဂၤဒဲးလီၤ. ဘၣ်ဆၣ်တနံၤညါအံၤ ပကထံၣ်ဘၣ် ပှၤလၢအအိးထီၣ်န့ၢ်ယၤတြဲၤဒီး ယကလဲၤအီၣ်ဃုာ်အီဃုာ်တၢ်ဒီးလၢစီၢ်နီၤတခိၣ်တခီန့ၣ် လံာ်စီဆှံတဲလဲၣ်, ပှၤလၢအမၤနၢၤတၢ်န့ၣ် ယကဒုးဆ့ၣ်နီၤအီၤဒီးယၤလၢလီၢ်ပစိာ်အဖီခိၣ်နၤ. အဃိန့ၣ် တနံၤညါအံၤကစၢ်ခရံာ်န့ၣ် ကတဲာ်ကတီၤတၢ်လၢဟီၣ်ခိၣ်ချၢမးတကးဘၣ်, လၢမူခိၣ်လီၢ်ပစိာ်အိၣ်ဝဲဒၣ်တဖျၢၣ်, လၢယွၤအလီၢ်ပစိာ်, ဃုာ်ဒီးပဝဲသ့ၣ်တဖၣ် ပကဆ့ၣ်နီၤဘၣ်ဒီးန့ၣ် အအံၤနသ့ၣ်ညါလံဧါ, နမ့ၢ်တသ့ၣ်ညါက့ၤနသ့ၣ်ညါလံ. အဂ့ၢ်ဒ်အံၤ အဝဲဒၣ်ဘျီဆိ တဲဆိ မၤဆိတၢ်လၢပဝဲသ့ၣ်တဖၣ်အဂီၢ်ဝံၤလံ. အဃိသတးန့ၣ် ပဝဲသ့ၣ်တဖၣ်မ့ၢ် ပမ့ၢ်ကွၢ်ဒၣ်ထါစံးထီၣ်ပတြၢၤ 139 ဆၢဖိ 16 တဲဝဲဒၣ်ဒ်လဲၣ်, လၢနအိၣ်လၢမိၢ်ဒၢလီၢ်ပူၤလံၤလံၤ နမ့ၢ်တၢ်တလိၣ်ဆၢကတီၢ်လၢ ယသ့ၣ်ညါနမုၢ်နံၤမုၢ်သီခဲလၢာ်လီၤ. သ့ၣ်ညါဆိတၢ်. ထါစံးထီၣ် ပမ့ၢ်ကွၢ်ယၡါယၤ အဆၢဒိၣ် 49 ဆၢဖိ 15, 16 တဲလဲၣ်, မိၢ်လၢအဒိအဖိမုၣ် မ့ၢ်သးပ့ၤနီၣ် အဖိကသးပ့ၤနီၣ်, မ့မ့ၢ်ယတသးပ့ၤနီၣ်သုနီတဘျီဘၣ်. ယကွဲးနီၣ်သုလၢယစုညါသးလီၤ. တနံၤညါအံၤ တလိၣ်မးနထိတဲာ်တူဘၣ်, ကစၢ်ယွၤထိဃာ်နၤတဲာ်တူ လၢအစုညါသး, တသးပ့ၤနီၣ်နၤနီတဘျီဘၣ်. လံာ်ယိၤဘး 31 အဆၢဖိ 4, ယဂံၢ်နခီၣ်ကါခဲလၢာ်လၢနတၢ်ထွဲလီၤ. တနံၤညါအံၤ နၤနၤယၤမတၤဂံၢ်ခီၣ်ကါတဂၤလဲၣ်. ဘၣ်ဆၣ်ကစၢ်ယွၤဂံၢ်နခီၣ်ကါလီၤ. လံာ်ယိၤဟၣ်အဆၢဒိၣ် 10 အဆၢဖိ 4, ဒ်ပှၤကွၢ်သိဆှၢဝဲဒၣ်အသိအသိး, ယဆှၢသုဒီးယသ့ၣ်ညါသုလၢယမံၤလီၤ. တနံၤညါအံၤ ပဝဲသ့ၣ်တဖၣ် ကစၢ်ယွၤဆှၢပှၤလၢအစုဒ်ပှၤကွၢ်သိဆှၢဝဲဒၣ်အသိန့ၣ်လီၤ. တကးဒံးဘၣ် ပမ့ၢ်ကွၢ် ပဝဲလၢအတၢ်မုၢ်လၢ် ဆံးစှၤသ့ၣ်တဖၣ်အဂီၢ်န့ၣ်, လံာ် 1 ပ့းတရူး အဆၢဒိၣ် 1 အဆၢဖိ 3 အဂီၢ်န့ၣ် တဲဝဲဒၣ်ဒ်လဲၣ်, ယွၤပကစၢ်ခရံာ်အပၢ် မ်ဘၣ်တၢ်ဆိၣ်ဂ့ၤတက့ၢ်. အဝဲဒၣ်ဒ်တၢ်သးကညီၤဒိၣ်အသိး, မၤလိာ်ထီၣ်ကဒီးပှၤလၢတၢ်မုၢ်လၢ်အမူအပူၤလၢယ့ၣ်ၡူးခရံာ်အတၢ်ဂဲၤဆၢထၢၣ်က့ၤလၢတၢ်သံလီၤ. ကစၢ်ခရံာ်တသံဘၣ်. တနံၤညါအံၤကစၢ်ခရံာ်မ့ၢ်တသံန့ၣ် ပဝဲလၢအစူၢ်က့ၤနာ်က့ၤတၢ်သ့ၣ်တဖၣ်တဲလၢ ပှၤလၢအစူၢ်က့ၤနာ်က့ၤမ့ၢ်သံဘၣ်ဆၣ် ဒီးကမူဝဲလီၤ. တနံၤညါအံၤ ပတမ့ၢ်ပကအိၣ်မူဘၣ်တစိၢ်ဖိဘၣ်, ပကအိၣ်မူဘၣ်လီၤထူလီၤယိာ်ခီဖျိလၢပသ့ၣ်ညါခရံာ်လၢအမ့ၢ်ဒၣ် တၢ်မူကစၢ်န့ၣ်လီၤ. အဃိန့ၣ် တနံၤညါအံၤ ပမ့ၢ်ကွၢ်ဝဲဒၣ် မးသဲ 28 အဆၢဖိ 20 န့ၣ်တဲ, ကွၢ်ကွၢ်, ယအိၣ်ဒီးသု တုၤတၢ်အစိၤကတၢၢ်လီၤ. တၢ်လၢယသဘီကၢ်ကတၢၢ်န့ၣ် ကိးမုၢ်နံၤမုၢ်နၤဒဲး တုၤတၢ်အစိၤကတၢၢ်လီၤ. အဃိသတးလံာ်တၢ်လီၣ်ဖျါ, လံာ်တၢ်လီၣ်ဖျါအဆၢဒိၣ် 3 အဆၢဖိ 20 ဒီး 21 လၢအတဲပဝဲသ့ၣ်တဖၣ်အံၤန့ၣ်, မုၢ်တနံၤ ပဝဲသ့ၣ်တဖၣ်အံၤ ခီဖျိလၢပမူလဲၤတၢ်ဒ် ယွၤအတၢ်မၤလိာ် အတၢ်သိၣ်တၢ်သီဒ်ကစၢ်ယွၤအကလုၢ်ကထါတဲပှၤအဃိန့ၣ် ပလဲၤကသ့အီၤဒ်ဘၣ်ပာ်ဖှိၣ်ဃီကစၢ်ကလုၢ်ကထါလၢ ဒ်သိးစီၤဒၤဝံးတဲဖဲတၢ်စၢ 16 ဆၢဖိ 8, ယပာ်လီၤယွၤလၢယမဲာ်ညါတထံၣ်ဃီလီၤ. မ့ၢ်အိၣ်လၢယစုထွဲဒီး ယတဟူးတဝးဘၣ်. အဃိန့ၣ် တနံၤအံၤ ပှၤလၢအလဲၤတၢ်ဒီးကစၢ်ယွၤသ့ၣ်တဖၣ် လၢအကွဲမုာ်ကစၢ်ယွၤဒီး ကစၢ်ယွၤအိၣ်ဒီးသ့ၣ် မ့ၢ်ပှၤလၢမနုၤ ပှၤလၢအမၤနၢၤတၢ်သ့ၣ်တဖၣ်အံၤ ကဆ့ၣ်နီၤလၢလီၢ်ပစိာ်လၢကစၢ်ယွၤကတဲာ်ကတီၤလီၤ. ယဆိကမိၣ် အယဆိကမိၣ်လီၤနီၤ လံာ်စီဆှံပူၤတအိၣ်ဘၣ်. တဘျီဘျီပှၤတနီၤနီၤဟီလံာ်စီဆှံအဂ့ၢ်ဒီတဘ့ၣ် တတိၢ်နီၣ်လံာ်စီဆှံ ဟးသ့ၣ်နီၣ်လၢတၢ်လၢနၤတဲလၢအဂၤ. အဃိန့ၣ် ပမ့ၢ်ထံၣ်ဝဲဒၣ်ပှၤမံၤဟူသၣ်ဖျါတဂၤဂၤန့ၣ် တၢ်မိၣ်ဒိပသးတၢ်ဂီၤန့ၣ် ပလဲၤတၢ်စံၣ် တၢ်မိၣ်ဒိပသးတၢ်ဂီၤဒီးပပာ်လုၢ်ပာ်ပှ့ၤအီၤ. တနီၤနီၤန့ၣ် ကျးနီၢ်စါဝဲလၢ မၤဝဲဒၣ် ပုံကြီးချဲ့ ဒီးကျးလီၤဖးဒိၣ် အီ ယဒိဘၣ်အံၤဃီဒီး နိုင်ငံတော်သမ္မတ တဂၤတဂၤ တၢ် နိုင်ငံတော်သမ္မတ သၢနံၣ်တဂၤလီၤန့ၣ် ကွၢ်လၢနဟံၣ်ဒိၣ်ထဲလဲၣ် နသမ္မတအဂီၢ်ကပှဲၤလီၤ. ဘၣ်ဆၣ်တနံၤညါအံၤန့ၣ် ယဲတၢ်လၢအမုာ်ကတၢၢ်လၢယဂီၢ်န့ၣ်တၢ်မနုၤလဲၣ်. မုၢ်တနံၤန့ၣ် မ်မူကဝီၤမံၤကဲမရၤအိၣ်ဘၣ်တအိၣ် နာ်က့ကိၣ်လီၤမး. ယဆိကမိၣ် ပဝဲသ့ၣ်တဖၣ်မုၢ်တနံၤလၢပအိၣ်ဘၣ်ဒီးခရံာ်သ့ၣ်တဖၣ်အံၤ ပကဆ့ၣ်နီၤလီၤဆ့ၣ်နီၤတဖျၢၣ်ဃီဃုာ်ဒီးခရံာ်န့ၣ် ယသးကဒိဃာ်ယဂီၢ်ဖဲန့ၣ်တဘိ. မ်ယကဘၣ်လဲၤကျးလီၤမူကဝီၤမံၤန့ၣ် ပဝဲသ့ၣ်တဖၣ် ကစၢ်ယွၤကတဲာ်ကတီၤတၢ်ခဲလၢာ်. အဃိတနံၤအံၤဆၢဒိနဂီၢ်ဒီးခရံာ်နၤ အဂ့ၢ်ဒ်လဲၣ် အဝဲဒၣ်ပာ်နၤတၢ်လီၢ်တတီၤဃီလၢနကအိၣ်ဘၣ်ဒီး ပှၤမံၤဟူသၣ်ဖျါသ့ၣ်တဖၣ် နမ့ၢ်ဆၢလဲၤဆၢဘၣ်ရ့ဒိၣ်ဒီးအီၤထံန့ၣ် တနံၤညါအံၤ နသးသးခုဒီးထံၣ်မှံဆိဃာ်ကစၢ်ယွၤ ဘျီဆိတၢ်လၢနဂီၢ်လၢအမ့ၢ်ဒၣ်တၢ်မနုၤလဲၣ်. နကဆ့ၣ်နီၤဘၣ်ဒီးလၢလီၤဆ့ၣ်နီၤတဖျၢၣ်ဃီဒ်ပှၤမၤနၢၤတၢ်အသိးအဃိသတးန့ၣ် ယမံၤယီၤကွၢ် မ့ၢ်ယကကၤအီကံအဝါ ဒီးယကဒိယဂီၢ်ဒီးကစၢ်ခရံာ် ဒီးယကပာ်ဃာ်တၢ်ဂီၤတဘိန့ၣ်လၢ ယခိၣ်ထးကၠၢ်ကၠၢ်နးနး အအံၤတခါမး တဟးဂီၤနီတဘျီလၢၤ. မ့ၢ်တၢ်လီၤစိၤလီၤထီလၢကစၢ်ယွၤမၤဆိဃာ်ဝဲဒၣ် လၢပှၤလၢစူၢ်က့ၤနာ်က့ၤတၢ်ကိးဂၤဒဲးလီၤ. အဃိန့ၣ်သရၣ်မုၣ်တဂၤတဲဝဲဒၣ် သးအီၣ်ပဲာ်စ့ၣ်ဘျီန့ၣ် သးမ့ၢ်လဲၤထုးထီၣ်လါလဲတဘျီတဘျီန့ၣ် သးထုးထီၣ်ဃာ် 50 50 သးမ့ၢ်သံအဂီၢ် သးခးပှ့ၤ. ဘၣ်ဆၣ်ဖဲတၢ်ဖးဘၣ်ဒၣ် ထါစံးထီၣ်ပတြၢၤ 48 အဆၢဖိ 13 ဘျီန့ၣ် ကစၢ်ယွၤလၢအမ့ၢ်ဝဲဒၣ် ကစၢ်အစိၤစိၤအဃၣ်ဃၣ်တဂၤအံၤန့ၣ် ကဆှၢပှၤတုၤပသံလီၤ. ပသံလၢဟီၣ်ခိၣ်ချၢအံၤစ့ၢ်ကီး အဝဲဟံးမူဒါ. အဃိစ့ၢ်ကီး သးတစူၢ်လၢၤ တကးဒံးဘၣ်လၢမူခိၣ်စ့ၢ်ကီး ဒ်ပှၤမၤနၢၤတၢ်အသိး အဝဲဒၣ်ဘျီဆိ မၤဆိကတဲာ်ကတီၤဆိန့ၢ်လီၢ်ပစိာ်လၢပကအိၣ်ဘၣ်ဒီးအီၤအဃိတနံၤညါအံၤ ပှၤအသးခုကတၢၢ် မ့တမ့ၢ်နၤဒီးယၤန့ၣ် မ့ၢ်မတၤကဘၣ်သးခုလဲၣ်. တနံၤညါအံၤသးခု rejoice in the Lord သးခုလၢကစၢ်ယွၤလၢ ဘျီဆိတၢ်ဆိၣ်ဂ့ၤလၢနဂီၢ်, ဘျီဆိအဝဲအတၢ်ကတိၤကလၢထီၣ်ပှဲၤထီၣ်ဝဲဒၣ် ဒ်အဝဲဒၣ်အၢၣ်လီၤနၤအသိး, ဘျီဆိဝဲဒၣ် တၢ်လၢနကက့ၤအိၣ်ဘၣ်ဒီးအဂီၢ် တဲဆိဒုးသ့ၣ်ညါဆိနၤအံၤအဃိန့ၣ်, မ်ပစံးထီၣ်ပတြၢၤသကိးကစၢ်ယွၤ လၢကတဲာ်ကတီၤဆိတၢ်ခဲလၢာ်လၢပဝဲသ့ၣ်တဖၣ်အပူၤ, လၢပတၢ်အိၣ်မူလၢမိၢ်ဒၢလီၢ်ပူၤလံၤလံၤ, တုၤလၢတၢ်ဆ့ၣ်နီၤဃုာ်ဒီးလၢ လီၤပစိာ်တဖျၢၣ်ဃီ ကိးဒံနီၢ်ဂၤဒဲးန့ၣ်တက့ၢ်န့ၣ်, မ့ၢ်တနံၤအံၤကစၢ်အကလုၢ်ကထါ ဒီးမ့ၢ်ဝဲဒၣ်ယွၤအတၢ်အၢၣ်လီၤဆိ လၢအဘျီဆိဃာ်ဝဲဒၣ် ပခိၣ်လၢအတၢ်အၢၣ်လီၤသ့ၣ်တဖၣ်အံၤန့ၣ်, မ်ပကမၤန့ၢ်အီၤ ဒီးသးခုသကိး ဃုာ်ဒီးပကစၢ်အတၢ်အၢၣ်လီၤန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.